2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ဘၣ်ဒိနၤတၢ်ဖိခဲလၢာ်. တနံၤအံၤ 2024 နံၣ် လါယူၤလံအသီ 10 နံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တသီတီၢ်ပူၤ သုးကီၣ်ကးခးလီၤကျိဖးဒိၣ်ဒီး drone 25 ဖျၢၣ်ဆူ လၢၢ်ဒိၣ်ကီၢ်ဆၣ်ပူၤတၢ်ကစီၣ်, အောင်ဇေယျသုးကျိၤ ဂုၤက့ၤခံဃ့ၢ်ဖျိးကွံာ်ဒီး KNLA သုးပာ်ဖှိၣ်တဖၣ် မၤန့ၢ်ကဒါက့ၤတၢ်လီၢ်တနီၤတၢ်ကစီၣ်, လၢဝ့ၢ်တကူၣ်ဟၢဖၢလူတၢ်ဆါအဃိ သၢသီတီၢ်ပူၤ ဘူၣ်ထီၣ်ပှၤ 70 ဂၤ ဘၣ်လဲၤထီၣ်တၢ်ဆါဟံၣ်တၢ်ကစီၣ်ဒီး ရၢၡါကလံၤကျါခးလီၤယူၤကရ့ၣ်အဃိ ပှၤဘၣ်သံ 36 ဂၤဒီး ဘၣ်ဒိဘၣ်ထံး 140 ဂၤဘျဲၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်ဟီၣ်ကဝီၤဒူသဝီတဖၣ်အပူၤ သုးကီၣ်ကးခးလီၤလၢကျိဖးဒိၣ် 25 ဖျၢၣ်အဃိ လီၢ်ကဝီၤကမျၢၢ်ခံဂၤသံဝဲဒီး ကမျၢၢ်ဟံၣ်တဖျၢၣ်ဘၣ်ဟးဂီၤကွံာ်ဝဲအဂ့ၢ် လၢၢ်ဒိၣ်ကီၢ်ဆၣ်ပှၤကတိၤတၢ်ပၢ ပဒိၣ်စီၤဘးမုၢ်တဲဘၣ် R2K န့ၣ်လီၤ. ထဲဒၣ်လါယူၤလံ 8 သီတနံၤအတီၢ်ပူၤန့ၣ် သုးကီၣ်ကးအသုးတဖၣ်ခးလီၤကျိဖးဒိၣ်တဖၣ်ဆူ လၢၢ်ဒိၣ်ကီၢ်ဆၣ်ဟီၣ်ကဝီၤ သဝီကရူၢ်လွံၢ်ဘ့ၣ်အပူၤအဂ့ၢ်စံးဝဲန့ၣ်လီၤ. တနံၣ်ဃီဖဲဂီၤအကတီၢ် သုးကီၣ်ကးအသုး ခလရ 264 လၢအိၣ်ဆီလီၤအသးဖဲ ဝ့ၢ်ပ့စလိာ်ဒီး သုးကီၣ်ကးအသုးလၢအိၣ်ဆီလီၤအသးဖဲ လ့ၣ်မ့ၣ်အူတၢ်ပတုာ်လီၢ်တဖၣ် ခးလီၤကျိဖးဒိၣ်ဆူလၢၢ်ဒိၣ်ကီၢ်ဆၣ် တီၢ်ခ့ၣ်သဝီကရူၢ်ဃုဖျၢၣ်န့ၣ်လီၤ. လါယူၤလံ 8 သီနံၤ မုၢ်ထူၣ် 11 နၣ်ရံၣ် 25 မံးနံးအဆၢကတီၢ် သုးကီၣ်ကးအသုး ခလရ 264 အံၤ ခးလီၤနါစိၤကျိဖးဒိၣ်တဖၣ်အဃိ လဲၤလီၤတဲာ်ပိၢ်ဖးဝဲဒၣ်ဖဲ လ့အ့ၣ်စူၣ်သဝီပူၤဝံၤ ဒူသဝီဖိတဂၤလၢအမ့ၢ်အူစိမံအဟံၣ်တဖျၢၣ်ဘၣ်ဟးဂီၤကွံာ်ဝဲန့ၣ်လီၤ. တကးဘၣ်ဖဲလၢမုၢ်ထူၣ် 11 နၣ်ရံၣ် 40 မံးနံးအဆၢကတီၢ် သုးကီၣ်ကးအသုးတၢ်သမံသမိးတြဲၤလၢအိၣ်ဆီလီၤအသးဖဲ ဟးယံၤသဝီကရူၢ် ဘၣ်ဘူၣ်ကိသဝီ သၣ်လၣ် drone ခံဘ့ၣ်အံၤ ဟဲတ့ၢ်လီၤမ့ၣ်ပိၢ်ခံဖျၢၣ်ဆူ တီၢ်ခ့ၣ်ကရူၢ် လ့အ့ၣ်စူၣ်သဝီပူၤအဃိ ဒူသဝီဖိခံဂၤလၢအမ့ၢ် ဒေါ်မိုးဝါ သးနံၣ် 42 နံၣ်ဒီး ကိုကျော်ရဲ သးနံၣ် 33 နံၣ်ခံဂၤအံၤ သံဝဲအဂ့ၢ်တၢ်သ့ၣ်ညါဘၣ်လၢဂ့ၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. ဒ်န့ၣ်အသိး ဖဲလၢမုၢ်ထူၣ်ဒီးမုၢ်ဃ့ၢ်လီၤအကတီၢ် သုးကီၣ်ကးအသုး ခလရ 264 လၢ အိၣ်ဆီလီၤအသးဖဲဝ့ၢ်ပ့စလိာ်ဒီးဘၣ်ဘူၣ်ကိတဖၣ်စ့ၢ်ကီး ခးလီၤကဒီးဝဲကျိဖးဒိၣ်ဆူ နွါယ့ကၠီၤကရူၢ်ပူၤနွံဖျၢၣ်, လ့အ့ၣ်စူၣ်ကရူၢ်ပူၤယဲၢ်ဖျၢၣ်, ဒီးအလဲၣ်ကရူၢ်ပူၤတဖျၢၣ်အဂ့ၢ်တၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ်ဖဲဟါလီၤခီဆၢကတီၢ်စ့ၢ်ကီး သုးကီၣ်ကးအသုး ခလရ 264 အံၤ ခးလီၤကဒီးကျိဖးဒိၣ်ဒီး drone တဖၣ်ဆူ တီၢ်ခ့ၣ်ကရူၢ်ပူၤလွံၢ်ဖျၢၣ်န့ၣ်လီၤ. လၢန့ၣ်အမဲာ်ညါဖဲအပူၤကွံာ်တလါတီၢ်ပူၤစ့ၢ်ကီး သုးကီၣ်ကးအသုးတဖၣ်လၢအမ့ၢ် ခလရ 264, ခမရ 307, ခလရ 60 ဒီး ခလရ 20 တဖၣ်ခးလီၤကျိဖးဒိၣ် 185 ဖျၢၣ်ဒီး drone တဖျၢၣ်ဆူ လၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤအဃိ လီၢ်ကဝီၤကမျၢၢ်သံဝဲဃိးဂၤ, ဘၣ်ဒိယဲၢ်ဂၤ, ဟံၣ်ဟးဂီၤကွံာ်လွံၢ်ဖျၢၣ်ဒီး ကျီၢ်ခံဒုဘၣ်ဒိဝဲအဂ့ၢ်တၢ်သ့ၣ်ညါဘၣ်န့ၣ်လီၤ. R2K, Radio 2 Karen. ကညီကီၢ်စဲၣ် ကီၢ်ဆၣ်ကီးတရံး ရၤမတံ အ့ရှၢၣ်ကျဲဒီး တီနီၣ်ကစၢၢ်ကပၤ ကိးမုၢ်နံၤဒဲးဃၣ်ဃၣ် တၢ်ဒုးကဲထီၣ်ဝံၤ သုးကီၣ်ကး အောင်ဇေယျသုးကျိၤ ဂုၤက့ၤအခံဃ့ၢ်ဖျိးကွံာ်အဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ် မၤန့ၢ်ကဒါက့ၤတၢ်လီၢ်တနီၤအဂ့ၢ် တၢ်မဲာ်ညါဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲလီၤ. အ့ရှၢၣ်ကျဲမုၢ်ဒိၣ်ဒီးဝ့ၢ်ရၤမတံလၢ အရ့ဒိၣ်လၢကၠီၣ်တဲၣ်ကီၢ်ပယီၤတၢ်ကူၣ်လဲၤမၤကၤပနံာ်အံၤ တၢ်က့ၤပၢဆှၢမၤန့ၢ်က့ၤဝဲအဂီၢ် ထံကီၢ်ပတီၢ်ဟ့ၣ်ဝဲအမံၤလၢ အောင်ဇေယျဒုးယၤတၢ်ရဲၣ်တၢ်ကျဲၤဒီး သူဝဲခိသုးဒီးကလံၤသုးအါအဂီၢ်ဝံၤ ဟဲထီၣ်လၢသုးကျိၤလၢလါအ့ဖြ့ၣ်လံလံန့ၣ်လီၤ. သုးကီၣ်ကးသုးကျိၤအံၤ လၢယံာ်သၢလါဃၣ်ဃၣ်ဒီးပူၤ ဟဲတိဖျိဝဲအ့ရှၢၣ်ကျဲမုၢ်ဒိၣ်ဒီး တီနီၣ်ကစၢၢ်တန့ၢ်ဘၣ်အမဲာ်ညါ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး သုးပာ်ဖှိၣ်တဖၣ် အတၢ်ဒုးဆၢက့ၤအီၤအဃိ ဘၣ်ဒိဘၣ်ထံးဘၣ်သံဘၣ်ပှၢ်အါမးန့ၣ်လီၤ. ဖဲလါယူၤလံ 8 သီနံၤ သုးကီၣ်ကးသုးကျိၤန့ၣ် KNLA သုးပာ်ဖှိၣ်တဖၣ်ထီၣ်ဒုးဃီၤအီၤဒီး ဂုၤက့ၤအခံဃ့ၢ်ပူၤဖျဲးအသးအဃိ တၢ်လီၢ်တနီၤ KNLA သုးပာ်ဖှိၣ်တဖၣ်မၤန့ၢ်ကဒါက့ၤဝဲလီၤ. ဂ့ၢ်ခီၣ်ထံးတၢ်ကစီၣ်တဲဝဲလၢ တၢ်ဒုးကဲထီၣ်ကိးမုၢ်နံၤလီၤ. သုးကီၣ်ကးတကပၤအိၣ်တ့ၢ်ဒၣ်လၢတြီဆၢက့ၤတၢ်တခီလီၤ. ပဝဲတခီမ့ၢ်လၢပထီၣ်ဒုးက့ၤအဝဲသ့ၣ်အဃိ အဝဲသ့ၣ်ဃ့ၢ်ဖျိးကွံာ်ဝဲအိၣ်န့ၣ်လီၤ. တၢ်လီၢ်လၢအဝဲသ့ၣ်ပၢဆှၢဃာ်ဝဲတနီၤ ပမၤန့ၢ်ကဒါက့ၤလီၤ. တလါတီၢ်ပူၤ ပကမၤတုၤလၢပမၤန့ၢ်က့ၤ ဝ့ၢ်ကီးတရံးအဂ့ၢ်တဲဝဲန့ၣ်လီၤ. ဖဲလါအ့ဖြ့ၣ် 27 သီနံၤန့ၣ် ဝ့ၢ်ကီးတရံးအပူၤကမျၢၢ်လၢဃ့ၢ်သုးတဖၣ် ကက့ၤနုာ်လီၤအိၣ်ဆိးကဒါက့ၤအဂီၢ် သုးကီၣ်ကးတကပၤကိးက့ၤဝဲလီၤ. ဖဲခံကပၤတၢ်ဒုးကဲထီၣ်ဖဲအ့ရှၢၣ်ကျဲမုၢ်ဒိၣ်ဒီး တီနီၣ်ကစၢၢ်ကပိာ်ကပၤသဝီတဖၣ် သုးကီၣ်ကးဟဲကွၢ်ဟုၣ်လၢကလံၤကျါဝံၤ ခးစိဃီၤလၢကျိဖးဒိၣ်ဒီး ဟဲတ့ၢ်လီၤမ့ၣ်ပိၢ်လၢ drone တဖၣ်အိၣ်ဝဲကိးမုၢ်နံၤဒဲးလီၤ. ဖဲလါယူၤလံ 7 သီနံၤ ဝ့ၢ်ကီးတရံး ယွၤသံယွၤလ့သဝီ သုးကီၣ်ကးကျိဖးဒိၣ်အချံလီၤတဲာ်ပိၢ်ဖးဝဲဒၣ်ဖဲ ဟံၣ်တဖျၢၣ်အဖီခိၣ်အဃိ ပိာ်ခွါတဂၤဘၣ်ဒိဘၣ်ထံးဝဲအဂ့ၢ် ပှၤဝ့ၢ်ဖိဖဲန့ၣ်တဖၣ်တဲဝဲလီၤ. ကမျၢၢ်လၢက့ၤနုာ်လီၤအိၣ်ဆိးကဒါက့ၤတဖၣ်န့ၣ် မ့ၢ်လၢသုးကီၣ်ကးခးလီၤကျိဖးဒိၣ်ကိးနံၤဒဲးဃၣ်ဃၣ်အဃိ ဟးထီၣ်ကဒါက့ၤလၢဝ့ၢ်ပူၤဝံၤ ဘၣ်စံၣ်သုးန့ၣ်လီၤ. ကမျၢၢ်လၢစံၣ်သုးတဂၤတဲဝဲလၢ ဘၣ်ဃ့ၢ်ဟးထီၣ်ကဒီးလီၤ. အဝဲသ့ၣ်ခးလီၤကျိဖးဒိၣ်ဖဲဂီၤ 5 နၣ်ရံၣ်ဃၣ်ဃၣ်ဒီး လီၤတဲာ်ဝဲဒၣ်ဖဲနီၣ်ဂံၢ် 1 တီၤထီကၠိန့ၣ်လီၤ. လၢဝ့ၢ်ပူၤသုးကီၣ်ကးအသုးအိၣ်ဝဲအါမးဒံးလီၤ. ခးလီၤတၢ်ဒ်သိးအံၤယံာ်ထီၣ်ဒီး ပတူၢ်တန့ၢ်လၢၤဘၣ်ဒီး ပဘၣ်ဃ့ၢ်ကဒါက့ၤလၢအံၤတကပၤအဂ့ၢ်တဲဝဲန့ၣ်လီၤ. ကီၢ်ပယီၤပူၤတၢ်အိၣ်ဆိးအီၣ်အီကီခဲဒီး ဆူၣ်ချ့တၢ်ကဟုကယာ်တဖၣ် ထံဂုၤကီၢ်ဂၤဒီးဘီမုၢ်စၢဖှိၣ်ကရၢတကပၤ ကပာ်ဝဲဒ်တၢ်ဂ့ၢ်အရ့ဒိၣ်တခါဝံၤ ကြၢးဘှါရှဲန့ၢ်ဝဲအဂ့ၢ် တၢ်ကရၢကရိလၢမၤစၢၤပှၤလီၢ်အိၣ်ကမှံဖိတဖၣ်တဲဝဲလီၤ. ဖဲလါမ့ၤ 28 သီနံၤ ဝ့ၢ်ကီးတရံးကဝီၤဒ့နီၣ်ဂံၢ် 4 အပူၤ ပှၤစံၣ်သုးပိာ်မုၣ်တဂၤလၢက့ၤနုာ်လီၤအိၣ်ဆိးကဒါက့ၤတဂၤ လၢအဟံၣ်ကရၢၢ်ပူၤယီၢ်ဘၣ်မ့ၣ်ပိၢ်အဃိ အခီၣ်ဘၣ်ဟးဂီၤကွံာ်ဝဲတကပၤန့ၣ်လီၤ. စးထီၣ်ဖဲလါဒံၣ်စ့ဘၢၣ် 1 သီနံၤ တၢ်ဒုးတၢ်ယၤအပူၤ ကမျၢၢ်အဂၤ 20 ဘျဲၣ်ဘၣ်သံဝံၤ ကမျၢၢ်ဟံၣ်ဃီအဖျၢၣ် 500 ဘျဲၣ် မ့ၣ်အူအီၣ်လီၤကလဲကွံာ်ဝံၤ ဟံၣ်ဃီအဖျၢၣ် 100 ဘျဲၣ်ဘၣ်ဟးဂီၤဝဲအမဲာ်ညါ လီၢ်ကဝီၤကမျၢၢ်လၢအကလီၢ်ဘၣ်ဃ့ၢ်ပူၤဖျဲးအသးန့ၣ်လီၤ. R2K. ဝ့ၢ်တကူၣ်ကီၢ်ဒိၣ်တၢ်ဆါဟံၣ်တဖၣ်အပူၤ ထဲဒၣ်လါယူၤလံ 8 သီ တနံၣ်ဃီအတီၢ်ပူၤန့ၣ် ခီဖျိလၢဟၢဖၢလူတၢ်ဆါအဃိ ပှၤဆါအသီလၢလဲၤထီၣ်တၢ်ဆါဟံၣ်အိၣ်ထီၣ်တုၤလၢဃုဂၤအဃိ 3 သီတီၢ်ပူၤ ပှၤဘၣ်လဲၤထီၣ်တၢ်ဆါဟံၣ်အိၣ်ထီၣ်တုၤလၢ 167 ဂၤန့ၣ်လီၤ. ခီဖျိလၢဟၢဖၢလူတၢ်ဆါအဃိ ဖဲလါယူၤ 8 သီနံၤန့ၣ် ပှၤဆါ 44 ဂၤဒီး လါယူၤလံ 6 သီနံၤန့ၣ် ပှၤဆါ 63 ဂၤ လဲၤထီၣ်တၢ်ဆါဟံၣ် ဘၣ်လဲၤကူစါယါဘျါအသးန့ၣ်လီၤ. စဲးဖီကဟၣ်တၢ်မၤလီၢ်, တၢ်သိၣ်လိကၠိတဖၣ်, သီခါဖၠၣ်တဖၣ် ဒ်သိးလၢကမျၢၢ်အိၣ်အါတၢ်လီၢ်တဖၣ်အပူၤ ဟၢဖၢလူတၢ်ဆါသုတဘၣ်ကူဘၣ်ဂာ်အါထီၣ်အဂီၢ် တၢ်ဂုာ်ကျဲးစၢးမၤဝဲအဂ့ၢ် ဆူၣ်ချ့ကိတိာ်ဝဲၤကျိၤတဲဝဲန့ၣ်လီၤ. ဝ့ၢ်တကူၣ်ကီၢ်ဒိၣ်အပူၤ မ့မ့ၢ်လၢဒီပိကီၢ်ဆၣ်အပူၤ တၢ်ပၢၤဃာ်တၢ်ဘၣ်ကူဘၣ်ဂာ်တၢ်ဆါန့ၢ်ဝဲဝံၤ မ့မ့ၢ်လၢသးက့ၤတၢ်ကီၢ်ဆၣ်အပူၤတခီ တၢ်ဆါတၢ်ဘၣ်ကူဘၣ်ဂာ်တဖၣ် လီၤစှၤလံအဂ့ၢ်စံးဝဲန့ၣ်လီၤ. ခီဖျိလၢဟၢဖၢလူတၢ်ဆါအဃိ လၢဝ့ၢ်တကူၣ်တၢ်ဆါဟံၣ်တဖၣ် ဆါလီၤန့ၢ်အံသၣ်ထံအဘိၣ်အပှ့ၤတဖၣ်ဒိၣ်ထီၣ်ဝဲအဂ့ၢ် ကမျၢၢ်လၢအိၣ်ဖဲဝ့ၢ်တကူၣ်တဂၤတဲဝဲန့ၣ်လီၤ. အံသၣ်ထံအဘိၣ်တဖၣ်အပှ့ၤဒိၣ်ထီၣ်ဝဲလီၤ. ပှၤအါဂၤဘၣ်ယိၣ်ဘၣ်ဘီဝံၤ ပှ့ၤပာ်ဃာ်ဝဲအါဂီၢ်အဃိ အပှ့ၤကလံၤဒိၣ်ထီၣ်ဝဲန့ၣ်လီၤ. လၢအပူၤကွံာ်အပှ့ၤမ့ၢ်အိၣ် 1000 န့ၣ် အခဲအံၤ လၢကဝီၤဒ့ကျါတဖၣ်အပူၤ အိၣ်ထီၣ်တုၤလၢ 2500 ကးန့ၣ်လီၤ. စှၤသီအတီၢ်ပူၤ လၢဝ့ၢ်တကူၣ်ကီၢ်ဒိၣ်သးက့ၤတၢ်, ဒီပိၣ်, မ့ၣ်ကလၤတီၣ်ညိဒီး ဘိၣ်တထီၣ်ကီၢ်ဆၣ်တဖၣ်အပူၤ တၢ်ဟၢဖၢလူတၢ်ဆါတၢ်ဘၣ်ကူဘၣ်ဂာ်ဟဲအိၣ်အါထီၣ်ဝဲအဂ့ၢ် လီၢ်ကဝီၤကမျၢၢ်တဖၣ်တဲဝဲန့ၣ်လီၤ. ဟၢဖၢလူတၢ်ဆါစးထီၣ်ကဲထီၣ်အသးဖဲလါယူၤလံ 1 တနွံအတီၢ်ပူၤန့ၣ် ခီဖျိလၢဟၢဖၢလူတၢ်ဆါအဃိ ပှၤသံအိၣ်ထီၣ်တုၤယဲၢ်ဂၤအဂ့ၢ် ဝ့ၢ်တကူၣ်ကမျၢၢ်တဖၣ်တဲဝဲန့ၣ်လီၤ. ဘၣ်ဆၣ်သုးကီၣ်ကးတခီ ခီဖျိလၢဟၢဖၢလူတၢ်ဆါအဃိ ပှၤသံတအိၣ်ဝဲဘၣ်အဂ့ၢ် တဲလီၤဃာ်ဝဲလၢ ထံကီၢ်တၢ်ကစီၣ်သန့တဖၣ်အပူၤန့ၣ်လီၤ. R2K Radio ကီၢ်ယူၤခရ့ၣ်အပူၤ တၢ်လီၢ်သကုၤ ရၡါခးလီၤလၢမရိသၣ်တဖၣ်အဃိ ယူၤခရ့ၣ်ဖိသၣ်တၢ်ဆါဟံၣ်တဖျၢၣ်ဘၣ်ဟးဂီၤဝဲအဂ့ၢ် ယူၤခရ့ၣ်ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. ယူၤခရ့ၣ်ဖိသၣ်တၢ်ဆါဟံၣ်အဒိၣ်ကတၢၢ်လၢအမ့ၢ် အိၣ်မ့ၣ်ဒြဲတၢ်ဆါဟံၣ်အံၤ မရိသၣ်ဘၣ်အီအဃိ ပှၤဘၣ်သံဝဲခံဂၤန့ၣ်လီၤ. ပှၤသံခံဂၤန့ၣ်မ့ၢ်ဝဲသးပှၢ်ဒီးကသံၣ်သရၣ်တဂၤန့ၣ်လီၤ. တၢ်ဆါဟံၣ်တၢ်ဟးဂူာ်ဟးဂီၤအဖီလာ် ပှၤလၢအိၣ်ကးတံာ်သးတဖၣ် ပှၤမၤပူၤဖျဲးထီၣ်တၢ်တဖၣ်ဟးဃုဝဲန့ၣ်လီၤ. ရၡါတၢ်ခးလီၤတၢ်တဖၣ်အပူၤ ပှၤဘၣ်သံခဲလၢာ်ပာ်ဖှိၣ်အိၣ်ဝဲ 36 ဂၤဒီး ဘၣ်ဒိဘၣ်ထံး 142 ဂၤအဂ့ၢ် ယူၤခရ့ၣ်ကီၢ်ခိၣ်ဝဲၤဒၢး ဘိးဘၣ်ပာ်ဖျါဃာ်ဝဲလီၤ. တၢ်ဒုးတဘျီအံၤ ရၡါတကပၤဂ့ၢ်လိာ်ဃာ်ဝဲဝံၤ တဲဝဲလၢယူၤခရ့ၣ်ကလံၤကျါတၢ်ဒီသဒၢသနူ အက့အခီတဖၣ်ဘၣ်ဝဲလီၤ. ယူၤခရ့ၣ်တခီတဲဝဲလၢ တၢ်ဒုးအပူၤထံၣ်ဝဲရၡါခရူမရိသၣ်အက့အခီတဖၣ်လီၤ. ရၡါန့ၣ် လၢတယံာ်ဒံးဘၣ်အတီၢ်ပူၤ မၤဆူၣ်ထီၣ်တၢ်ဒုးတၢ်ယၤဖဲယူၤခရ့ၣ်ကီၢ်ဆၢတၢ်လီၢ်တဖၣ်ဝံၤ ယူၤခရ့ၣ်အဂံၢ်ဘါသဟီၣ်တၢ်သူၣ်ထီၣ်တဖၣ်စ့ၢ်ကီး ပညိၣ်ဒုးဝဲခဲအံၤခဲအံၤန့ၣ်လီၤ. ယူၤခရ့ၣ်ကီၢ်ခိၣ်တခီ ဃ့ထီၣ်ကဒီးဝဲကလံၤကျါတၢ်ဒီသဒၢသနူတဖၣ်ဆူ အသိၣ်မှံၤထံကီၢ်တဖၣ်အိၣ်လီၤ. တၢ်အိၣ်သးဒ်သိးအံၤအဃိ ယူၤခရ့ၣ်အဂီၢ် သုးဂ့ၢ်ဝီတၢ်မၤစၢၤတဖၣ်န့ၣ် တၢ်ကဟ့ၣ်ကဒီးလၢခံတနံၣ်အဂီၢ် လၢ Washington တၢ်ကမၤဝဲ NATO တၢ်အိၣ်ဖှိၣ်အပူၤ တၢ်ကအၢၣ်လီၤတူၢ်လိာ်ဝဲအိၣ်န့ၣ်လီၤ.